ပယီၤတၢ် ဟဲတပၢၢ်မးလဲၣ်, ဟဲတပၢၢ်မတၤလဲၣ်, ဖီအီၣ်ဂုၢ်ယၤ, နဖီအီၣ်ဂုၢ်, မၤယသိဝဲ, ယကဖီအီၣ်ဂုၢ်, တၢ်ပျဲၢ်ဃၢမးလီၤ, ပယီၤ, သိဘ့ၣ်ဘၣ် ဖုကါဟဲ, ဖုကါဟဲ, ဘၣ်ဘၣ်, ပၢ်အိၣ်, အအိၣ်လၢဟံၣ်န့ၣ်, ဘၣ်သးအီထံဒံး, ကိးသၣ်ဟဲန့ၣ်ဖဲလဲၣ်, ဟဲလၢကီၢ်ချၢ, အိၣ်တဲ, ကဲ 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 ခဲဝဲတ့ထီၣ်တၢ်အီၣ်မ့ၤလီၤနၤ, 24 သီဂီၢ်, ဃ့တၢ်အိၣ်ဖှိၣ်ကါလံလါ, တၢ်ဖံးသကိးမၤသကိးတ့ထီၣ်သကိးတၢ်အီၣ်မ့ၤလီၤ, ပှၤကိးသီၣ်ဘၣ်ယၤလၢတကါပှဲၤထံထံ စကါပှဲၤထံထံမ့ၢ်တၢ်ခါ, သီၣ်တကါပှဲၤထံထံ စကါပှဲၤထံထံ နက့ၤလီၤလၢ ကီၢ်လါန့ၣ် ပှၤမ့ၢ်တ့တၢ်အီၣ်မ့ၤလီၤ, လဲၤဖဲလဲၣ်, လဲၤလၢစကါပှဲၤ, လဲၤလၢတကါပှဲၤ, အတ့ထီၣ်တကါပှဲၤ, လဲၤအီၣ်မ့ၤဖဲလဲၣ်, လဲၤအီၣ်မ့ၤလၢတကါပှဲၤန့ၣ်, အန့ၣ်ကျဲးစၢးကရၢဖိ, ဝါခါန့ၣ်ကျီတဂ့ၤ ဝဲတအဲၣ်ဘၣ် ဝါထီၣ်ကျီလၢန ဝါခါန့ၣ် ဝဲပာ်နံၣ်ထီၣ်သီဂီၢ် ဝဲထီၣ်သ့ၣ်ပျိၢ်, အဝဲက့ၤတၢ်လိာ်ကွဲလီၤ ကျဲးစၢးကရၢဟဲပာ်ဖှိၣ်တၢ်သး သရၣ်ဖိမ့ၢ်နီၢ်သးခဲကမၣ်ကဟဲ, မၤလံဝဲ, သုတ့ထီၣ်မတၤလဲၣ်, တ့ထီၣ်တၢ်အီၣ်မ့ၤလီၤ, တကါပှဲၤမ့ၢ်ဧါ, လၢကီၢ်လါန့ၣ်နက့ၤလီၤဒ်, လဲၤဖဲလဲၣ်, လဲၤအီၣ်မ့ၤ အီၣ်မ့ၤဖဲလဲၣ် အီၣ်မ့ၤလၢတကါပှဲၤယၤတဲဝဲ, မ့ၢ်နၢ်ဟူဘူးဘၣ်ယၤလီၤ, ယဟ့ၣ်လီၤသးပှၢ်ဘၣ်ဃးလၢကျီ, ကွၢ်သၣ်တကပၤ, ဖုယီၢ်ဟဲမ့ၢ်ပၢ်တၢ်ဒိၣ်နကွၢ်လၢလီၢ်ခံန့ၣ်, ဖုယီၢ်နကမၤလဲၣ်, ဒီးပကလဲၤဟံးခါအံၤဒီး နဟဲထီၣ်မၤနၤလီၤ. အထံၣ်ဝဲ, ဖုယီၢ်ဒၣ်, ဟဲတပၢၢ်မးလဲၣ်, ဟဲတပၢၢ်မတၤလဲၣ်, ဖီအီၣ်ဂုၢ်ယၤ, နဖီအီၣ်ဂုၢ်, မၤယသိဝဲ, ယကဖီအီၣ်ဂုၢ်, တၢ်ပျဲၢ်ဃၢမးလီၤ, ဖုယီၢ်, သိဘ့ၣ်ဘၣ် ဖုကါဟဲ, ဘၣ်ဘၣ်, ပၢ်အိၣ်, အအိၣ်လၢဟံၣ်န့ၣ်, ဘၣ်သးအီထံဒံး, ကိးသၣ်ဟဲန့ၣ်ဖဲလဲၣ်, ဟဲလၢကီၢ်ချၢ, အိၣ်တဲ အံၤဃိးသၣ်, မ့ၢ်ဃိးသၣ်လီၤအဲၣ်လီၤကွံယါဒုး, ဝဲလ့လ့မၤယိၣ်, ဝဲလ့လ့လ့, တဟါညါအံၤ, လၢခဲဝီၤလၢဟါ, ခဲကလၢဟါန့ၣ်, တဟါညါမး, ဟဲအီၣ်ဘၣ်မ့ၤယါပကလဲၤဒီး, ဟဲအီၣ်နၤမ့ၤတဘၣ်နၤ, လဲၤလၢမုၢ်ဆါခီလဲၣ်, လၢမုၢ်ဆါခီလၢ်, တဲဘၣ်ဒီးနတဲမနုၤ, ဘၣ်ဟဲက့ၤဘါယွၤလၢအံၤဒီး အဃိန့ၣ်မၤယါန့ၣ်, ယတဘၣ်လၢတၢ်ကးလိာ်သးယါအံၤ, ဂ့ၤန့ၢ်နၢဘၣ်ဘၣ်ဒီး, နၢ, ခဲဝီၤလၢမုၢ်ဆါဖုမး ဟဲက့ၤဘၣ်ကထံၣ်, ဟဲလံ, တၢ်လွံၢ်ဂ့ၤ ဟဲယံလီၤ, အဟဲ, အံၤမၤအိၣ်လံ, အီၣ်မၤဖဲတက့ၢ်သရၣ်မုၣ်အိၣ်, ထီညါလဲၣ် ဘၣ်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 , ဒီးဝဲဒၣ်ကွံာ်ဘၣ်ကွံာ် ကွံာ်ဘၣ်ကွံာ် ကွံာ်ဘၣ်ကွံာ်ဒီးနၤဧၢ, အီၣ်လၢန့ၣ် ပှၤဟ့ၣ်နၤ, မ့ၢ်တၢ်အီၣ်ဘၣ် အဆၢလီၤ, အဃၢလၢယဃၢ, သီခီပၤ မဲဆါနၤ, တၢ်ပတဲသုမဲဆါဒီး, တဘျုးသဲးသးနဘၣ်အီၣ်လၢၤဘၣ် နဘၣ်အီၣ်မီၤကါလၢနၤ, အီၣ်လၢယၤ, အီၣ်ဆိ, ကလိကအီၣ်ဖျၢၣ်ဖျၢၣ်န့ၣ်, ဘၣ်ယီၣ်ဘၣ်တိဘၣ်တဲာ်မၤတ့ၢ်, မၠးအံၤဒၣ်လဲာ်ဖဲလဲၣ် ဆဲးဖိမၠးအံၤဒ်, မၤလီၤ, ကစၢ်မီၤထူ, မၤလၢမီၤထူအီၣ်တဂ့ၤတဂ့ၤဘၣ်, ဂ့ၤလီၤ, တကစၢ်အီၣ်လီၤ, နထူလၢမကွံလၢသၣ်, နတဲနကလဲၤ, လဲၤဝဲလဲၣ်, နကွံာ်ဒၣ်လၢအခိၣ်သၣ်ဃံန့ၣ်မး, အဝဲဟ့ၣ်နၤတဘူၣ်ဘၣ် နမၤလိၤလိၤယၤဒ်အလဲၣ်မး, အလိၣ်ဒီး, တလၢ, ဝဲနကွံာ်ဘၣ်တၢ်လၢ်, ကွံာ်ဘၣ်တၢ်, ကဲကွံာ်, ကွံာ်, မၤမၤ မၤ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 , အလိၣ်ဒီး, တၢ်ဖျၢၣ်, ဖုယီၢ်, ဖုယီၢ်အီၣ်ဝံၤ တၢ်ခါအံၤ ဖုယီၢ်အီၣ်ဝံၤ, မ့ၢ်တီပဲာ်, မ့ၢ်လဲၤတၢၤဆိပနဲဘီ လဲၤတၢၤဆိဒံး, လဲၤတၢၤဒံးပနဲဘီလဲၣ်, လဲၤပာ်လၢပနၢ်ကျါ, ဝဲပနၢ်ကိးယၤလၢ်, ပနၢ်ကိးယၤလၢ်, ကဲက့ၤ, တက့ၤဒီးဘၣ်, ယမၢဝဲက့ၤဟါ, အီ ဆါခံဖျၢၣ်ဝံၤလံမး, ထီၣ်ဖိကျဲဆံးကီးလီၤ, ဘၣ်ကလၢာ်, ဟဲ, ဆ့ချီ, တလံၤတလါမုၢ်, တလံၤတလါ, မီၤထူအိၣ်ခံထူကျဲတဲဝဲ, တၢ်ယတအီၣ်မီၤခါအံၤ ကဟးဝံၣ်ယါလီၤ ပှၤဃ့အီၣ်တၢ်ဒၣ်လီၤ, တၢ်ဘျုး, နကလီၤပာ်စၢ်လၢန့ၣ် တဲမ့ၢ်ဟ့ၣ်နၤန့ၣ်မး, ကၢ်ဒီးလံဒၣ်ဝဲအံၤ, ဝဲလၢက့ၤနီၤ, ယတၢ်မံက့ၤတဖၣ်, မၤထူရိလၢ တဝဲ, ပှၤတၢ်ဒုး, တၢ်ဂဲၤလၢတဘၣ်လၢၤဘၣ် တထံၣ်ဘိ, နမၤဖျီၣ်ခံဘိတဘၣ်ဒီး နဂ့ၤတၢ်ပျီ, လၢဝဲလၢဂ့ၤနီၤ, ဝံၤဝဲဒၣ်ဒူၣ်လဲၤဝဲလဲၣ်, ခဲမးနကလဲၤလၢ်, သုကလဲၤဖဲလဲၣ်, သုကလဲၤဖဲလဲၣ်မုၢ်ဂၤ, သုကလဲၤဖဲလဲၣ်, တၢ်ဘျုး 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 တၢ်ဖိတၢ်ဒိၣ်နခိၣ်, ဒီးပှၤတဂၤဒုး, ဒီးကွံာ်ဝဲန့ၣ်မး, ဒီးပအီၣ်ဒၣ်အီၣ်ဒၣ်ပချုးဒီးနၤ စတၢ် မီၤထူလီၤ, ဟးတၢ်ကြီမီၤထူ, ဒၣ်လၢ, အီထံဘၣ်အီထံ, ယဲ, ဘျီတဘိမးပှၤတကျီဒံးဘၣ်, ဘၣ်လီၤ, ဒီးပှၤတအိၣ်နီတဂၤဒီး, ခံချံပူၤလီၤ, ဒီးထံကွံာ်, လူတပျၢ်ဒီးဘၣ်ပှၤတၢ်, ပယီၤနကဲပှဲၤ, နကဲပှဲၤဘၣ်မီၤထူမ့ၢ်ဧါနီၤ, ယမီၤထူတအိၣ်ဘၣ်ယဲ, ပလဲၤလၢနအိၣ်ဒီး, တၢ်ခါန့ၣ်သူသ့ဒံးသဲထိ, တၢ်ခါန့ၣ်သူသ့ဒံးဒီး, တၢ်ခါန့ၣ်သူသ့ဒံး, အဲ ချံးမ့ၢ်မုၢ်နီၢ် ချံးမ့ၢ်မုၢ်နီၢ် အသွံၣ်ကွၢ်တဂ့ၤဘၣ် နဘၣ်ချံးမ့ၢ်မုၢ်နီၢ်, တၢ်ခါအံၤသူသ့ဒံးဒီး ပယဲတအိၣ်ဒီး, ပမၤဘူၣ်ပှၤလၢ မၤဘူၣ်ဒီး နတမၤဘူၣ်ယၤဒီး, မ့ၢ်ဘၣ်, ဝဲဒၣ်ယမၤပှၤခံဘူၣ်ဝဲန့ၣ်, ယကထိနၤ, ယကထိနၤ, ဖံယီၤ, ဝဲဖံခဲလံ, ဝဲဖံခဲလံ. ဟါ, တပၢ ကဲ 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 ဖုယီၤ ပှၤဟ့ၣ်နၤစ့လၢယၤ, လၢပှၤကဟ့ၣ်နၤကီၢ်ဖဲ ပှၤဟ့ၣ်နၤကီၢ်ဖဲပှ့ၤ, လၢမုၢ်ကွံလၢအိၣ်, ဒီးနတၢ်ဒီးစီၤဘီၣ်ဖိမနၤဖိသီၣ်ကၢ်နၤလၢပိၢ်ကီး, နမံန့ၢ်နဆၢထၢၣ်, အတတ့ဟံၣ်တၢ်နီတမံၤဘၣ်, ဖုယီၤဟးဃ့အီၣ်ဝဲကီၢ်ဖဲလံ, ဖုယီၤကီၢ်ပူၤဆူ, ဖုယီၤကီၢ်ပူၤဆူ တၢ်တြီၢ်ကိးမံၤဒဲး သဲးသၣ် မီၤတူကီၢ်ဖဲ, ရီဘၢၣ်အံၣ်မး အီၣ်မ့ၢ်သ့ကအီၣ်ဝဲဒၣ်, အီၣ်တသ့ဘၣ်, တၢ်အီၣ်ဒိနီၣ်မ့ၢ်သ့, တၢ်အီၣ်ဒိနီၣ်မ့ၢ်သ့ဒိနီၣ်ကိးဂၤဒဲးလီၤ, ပှၤဝဲရၢ် ပျီဟံၣ်နကွၢ်ယဲၢ် တၢ်ဘူၣ်တၢ်စၢၤဖးအါညါက့ ဖးအါဝဲလၢဟံၣ်ဖျၢၣ်ဖျၢၣ်န့ၣ် အန့ၣ်လီၤ, ယၤတလိၣ်ဝဲဖီၣ်လီၤလိၣ်ဧါ လၢဖီၣ်လီၤအါ, ယၤတလိၣ်ဖီၣ်လီၤတလိၣ်လီၤဘၣ်တနၤ, ယၤတလိၣ်ဖီၣ်တကဲး, ယၤတလိၣ်ဖီၣ်တကဲး အတၢ်အိၣ်တီၢ်ပှ့ၤမံၤနသ့ၣ်ညါအီၤ လၢထၢၣ်ပူၤန့ၣ်အဘူး, လၢတဘျုးထၢၣ်ပူၤန့ၣ် ညါသိးအိၣ်ဒီး, ယဲတဘျုးထၢၣ်အိၣ်ဖဲလီၤန့ၣ်, plastic ဒၢဖျၢၣ်န့ၣ်, ချုးဘၣ်ဘၣ်လဲၤကၠိဖိသၣ်ကၠိဝဲ, ကွၢ်စၢ်ဘျးမ့ၢ်ဘၣ်လဲၤတတးဝဲ, တၢ်န့ၣ် နီၢ်နီၢ်ဘၣ်ဒိသံလီၤ တၢ်ခံကဒိလၢတနံၤညါဒ်ထီညါလၢာ်, လၢာ်, ခံကထီညါလၢာ်, ကွၢ်လၢကၠီပကိ ကၠီပကိန့ၣ် ဖီၣ်တၢ်စံးကါဃ့လီၤ အီၣ်တဂ့ၤန့ၣ်, ဟ့ၣ်ဟ့ၣ်ဘီဒ့ဖဲလဲၣ်, မၤလီၤ, လဲၤန့ၣ်လီၤ, မ့ၢ်, လၢမ့ၢ်, ဟ့ၣ်ဝဲဒံး, သရၣ်ဝဲတလိၣ်ဘၣ်လီၤ, အိၣ်ဘျုးဘိ, အအိၣ်န့ၣ် အိၣ်ဘျုးဘိညါ, ဟ့ၣ်ဝဲဒၣ်လီၤ, အိၣ်ဘျုးဘိညါ ဝဲလဲၤကၠိဖိသၣ်ကၠိဝဲဝဲ, ကဘၣ်က့ၤလီၤ, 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 အခီပံၤကိတူၢ်ဂ့ၤမးဒၢမး, အကန့ၣ်လီၤ ကလဲၤ, က့ၤဆူအသွၣ်, က့ၤအိၣ်ဖီမ့ၤသွၣ်ရိလီၤ, တၢ်ဘျုးနီၤ, ကလဲၤထံၣ်လိာ်သးလၢန့ၣ်လီၤ, ဖံမးငိၣ်ထူၣ်လါဖံညါ, ဖုယီၢ်က့ၤဒၢးဒီးခီပ့ၤ,